ကဲ ကဲ ပုၢ်ဖိဝဲၢ်ဖိ ကတဲရှဲက့ၤတၢ်ဂ့ၢ်ဖဲမဟါကဲနၤ, မဟါယတဲလီၤတၢ်ကစီၣ် အဝဲဒၣ်ဖုပှၢ်ကံ 75 နံၣ်ဒီးမုၣ်ဖိ 25 နံၣ်တဂၤကစီၣ်, ပှၤတနီၤနီၤကွၢ်ဝဲဒၣ်တကတၢၢ်ဘၣ်ပှၤတဂၤ, အကွၢ်ဝဲတကတၢၢ်ဘၣ်ဒီး အကွၢ်ဝဲဒၣ်ထဲ ယလံၤမ့ၢ်ဖျၢၣ်ခိၣ်တီလံ ယကွဲးလီၤန့ၣ်လီၤ. ယကွဲးလီၤဃာ်လၢ အဝဲဒၣ် 75 နံၣ်ဒီး 25 နံၣ် ဝံၤဘျီန့ၣ်ဒီး အမါ 25 နံၣ်တူၢ်တကဲဘၣ်, တနၤန့ၣ် အထံၣ် 10 ကကန့ၣ်မး တနီၤနီၤကွၢ်ဝဲဒၣ်တကတၢၢ်ဘၣ်ဒီး ပဆိကမိၣ်ဝဲဒၣ်လၢဖုပှၢ်ကံန့ၣ် အခံဖျဲၣ်အခံချ့, အမၤတၢ်တနံၤ တနၤန့ၣ်ဒီး အထံၣ် 10 အမါကိးဝဲတကဲဘၣ်, အကွၢ်ဝဲဒၣ်တကတၢၢ်ဘၣ်. အဃိန့ၣ် ယကတဲဖုၣ်လီၤကဒါက့ၤတကဲး အနီၢ်ကီၢ်တၢ်တခါန့ၣ် အဖုၣ်လံ တမ့ၢ်အထံၣ် 10 လၢအမါတမ့ၢ်ဘၣ်ပှၤတဂၤ, အထံၣ် 10 န့ၣ် အအိးထီၣ်ကွၢ်အမါတၢ်တၢ်လီၤ, အိးထီၣ်ကွၢ်အမါတၢ်တနၤန့ၣ် အပျၢ် 10 အမၤဝဲတကဲဘၣ်, အအိးထီၣ်ကွၢ်ဝဲတၢ်လီၤပှၤတဂၤ, နၢ်ဟူဧါ. ဒုးသ့ၣ်ညါက့ၤပုၢ်ဖိဝဲၢ်ဖိသ့ၣ်တဖၣ် တမ့ၢ်အမၤဝဲဒၣ်ဘၣ်, အမၤဝဲတကဲဘၣ် အတၢ်အနံၣ်အိၣ် 75 နံၣ်လံ. အမၤက့ၤဝဲသ့တမံၤလၢအအိးထီၣ်ကွၢ်အမါတၢ်န့ၣ်လီၤ. တနၤန့ၣ် အပျၢ် 10 အမါတူၢ်ဝဲဒၣ်တကဲဘၣ် တဲဝဲဒၣ်နအိးထီၣ်ကွၢ်တမံၤလီၤ, တမ့ၢ်လၢနဖံး တမ့ၢ်လၢနမၤဘၣ် အိၣ်ဝဲဒၣ်တၢ်နကွၢ်တၢ်လီၤ. အမါတံာ်တာ်ခီလီၤ, အမါတၢ်မံအမါတၢ်ဂဲၤလီၤ. အဃိန့ၣ် တဲဝဲဒၣ်အမါန့ၣ် ကိးဝဲဒၣ်တကဲဘၣ် ခီဖျိလၢအအိးဃ့အိးထီၣ်ကွၢ်ဝဲဒၣ်အမါတၢ်န့ၣ် တနၤအထံၣ် 10 ဒီး လၢခံဘျီန့ၣ် အမါလဲၤဃ့လီၤဖးကွံာ်ဒီးအီၤလၢတၢ်ဂ့ၢ်အဝဲန့ၣ်လီၤ. တဲဝဲဒၣ်ကကန့ၣ် နၢ်ဟူဧါ, ဒုးသ့ၣ်ညါက့ၤဒီပုၢ်ဒီဝဲၢ်သ့ၣ်တဖၣ်ကအံၤလီၤ. တၢ်ကစီၣ်န့ၣ် ကွၢ်န့ၣ်ကွၢ်မ့ၢ်ကတၢၢ် ကွၢ်တကုာ်ကွၢ်တကျီကန့ၣ်တဂ့ၤ နၢ်ဟူဧါ. ခဲကီးန့ၣ်ဒီး နကွၢ်ထဲတၢ်အခိၣ်တီတကုာ် ဆိကမိၣ်သးအီၤ ဖုပှၢ်ကံ 75 နံၣ်တပျ့ၤအမါတနၤထံၣ် 10 တမ့ၢ်ဘၣ် ပှၤတဂၤတပျ့ၤဝဲဒၣ်ဘၣ် အအိးထီၣ်ကွၢ်ဝဲတၢ်လီၤ. OK ဧါ, ထဲအံၤလီၤ.